အဝဲဒၣ်ပကလဲၤကွၢ်ပၠးဝဲဒၣ် Thai PBS အလဲၤဟးဝဲဒၣ်လၢ ရၤမတံမး လဲၤရၤမတံလီၤ လဲၤကွၢ်ကၠူၣ်ဝဲဒၣ်တၢ်အိၣ်သးမးနီၤ. လဲၤကွၢ်ကၠူၣ်ဝဲတၢ်အိၣ်သးန့ၣ် ရၤမ့ၢ်ဝဲဒၣ် Thai PBS မး ဖဲ 28 သီန့ၣ် မ်ပကကွၢ်လီၤဒုးဒီး ပကနၣ်စၢၤဝဲတဲပၠးဒီး ကတဲပၠးတကဲးတကဲး. ทีมข่าวเดินทางข้ามไป คือช่วงที่มีการปะทะบริเวณพื้นที่ชั้นในรัฐกะเหรี่ยง จากอำเภอแม่สอดไม่ไกล KNU สามารถยึดสถานีตำรวจ แต่ไม่ส่งผลต่อภาคธุรกิจชายแดนจังหวัดเมียวดี ด่านยังคงเปิดให้นักท่องเที่ยวเข้าไป ခီမီန့ၣ် တၢ်ဒုးတၢ်ယၤကဲနာ်က့န့ၣ် တဲဝဲဒၣ်လၢ ဘၣ်ဃးလၢကျဲန့ၣ် ပှၤအိးထီၣ်ဃာ်ဝဲလီၤမး ခီမီလဲၤနာ်က့တၢ်ကီတၢ်ခဲတအိၣ်ဘၣ်. တၢ်ဒုးတၢ်ယၤကဲထီၣ်ဒီးကဲထီၣ်လီၤ ပှၤလ့လိာ်တၢ်လၢလ့လိာ်လီၤမး တဲဝဲ ได้ตามปกติ หลังจากที่ทำเรื่องข้ามแดนเสร็จแล้วนะคะ ก็จะเดินข้ามสะพานมาเพื่อไปจังหวัดเมียวดีค่ะ ที่นี่ก็ยังเปิดให้นักท่องเที่ยวข้ามเข้าไปได้ปกตินะคะ ခီမီနမ့ၢ်အိၣ်ဝဲမဲၢ်ဆီးဒီး နမ့ၢ်လဲၤဃီၤလၢရၤမတံန့ၣ် တဝဲတပံးဝဲဒံးမး မ့ၢ်ခီလဲၤဝဲဟးထီၣ်ဝဲ 28 သီလီၤ. ဖဲ March 28 သီအဃိန့ၣ် တဲဝဲဒၣ် နလဲၤသ့ဒံးလီၤမး โดยต้องมีหนังสือผ่านแดนชั่วคราวแบบนี้ အဝဲနာ်က့န့ၣ် နကဘၣ်ဒီးလံာ်လၢနကလံာ်ခီကီမးနီၤ လံာ်ခီကီတကၠိတလီၤယဲ နကဘၣ်အိၣ်မးနီၤ ค่ะ ซึ่งหนังสือผ่านแดนชั่วคราวนะคะ ก็จะสามารถอยู่ได้ประมาณ 7 วัน แล้วก็ အဝဲန့ၣ်လံာ်န့ၣ် ခီမီနမ့ၢ်လၢလၢရၤမတံ နမ့ၢ်လၢမဲၢ်ဆီး နမ့ၢ်လဲၤဃီၤလၢရၤမတံန့ၣ် အဝဲဒၣ်န့ၣ်လဲၤမၤန့ၢ်ဝဲလံာ်ခီကီ ခီမီန့ၣ် လံာ်အုၣ်သးယါအံၤဝံၤလီၤဒီး နလဲၤအိၣ်ဝဲနံၣ် 7 သီတဲဝဲဒၣ် จะเสียค่าเข้าพื้นที่ในชายแดนเนี่ยประมาณ 20 บาทไทยค่ะ အဝဲန့ၣ်လၢက့ယိၤန့ၣ်လၢ 20 လီၤ နက့ 20 န့ၣ် လဲၤဃီၤလၢရၤမတံန့ၣ် 7 သီမးနီၤ ก่อนถึงด่านตรวจฝั่งเมียนมา บริเวณริมน้ำเมยช่วงทางลงสะพาน เราสังเกตเห็นกองกำลังตั้งฐานปฏิบัติการ ทราบภายหลังคือกลุ่ม KNA หรือ အဝဲန့ၣ် တဲဝဲဖဲန့ၣ် အဝဲလဲၤခီကျဲဒီး ကွၢ်ဒၣ်လၢတိၤဖီလာ်ပှၤအိၣ်ခိး ဂ့ၤဖဲန့ၣ် အဝဲကဲဝဲ KNA လၢအပူၤကွံာ်ဒီးကဲ BGF မး ခီဖျိလၢအသုသ့ၣ်တဲလီၤသးလၢကကဲထီၣ်က့ၤလၢ KNA အဃိဒီး ပှၤကိးမံၤလၢ KNA နာ်က့အတစဲးဒ်တဆီတလဲဒီး အိၣ်ဒၣ်လၢ BGF ဒ်လီၤမး လၢရၤမတံအတိၤဖီလာ်န့ၣ်မးနီၤ กองกำลังกะเหรี่ยงแห่งชาติ ซึ่งก็คือกองกำลังพิทักษ์ชายแดน หรือ BGF เดิม ของพันเอกซอชิตตุ အဝဲန့ၣ်တဲဝဲတၢ်ခိၣ်ရီမ့ၢ်လၢ သုးခိၣ်ဆံၣ်သူးမးနီၤ เมื่อถึงชายแดนฝั่งจังหวัดเมียวดี เราพบว่าผู้คนไม่พลุกพล่าน ဒီးတဲဝဲလဲၤတုၤဃီၤလၢရၤမတံဒုး တထံၣ်ပှၤကညီဒီဒူၣ်ဒီထၢကတံၢ်ကတိၢ်ဘၣ်မးဒီး แต่ร้านค้ายังคงเปิดตามปกติ ဒီးတဲဒၣ်စဲသ့ၣ်တဖၣ်ဒီး ပှၤအိးထီၣ်ဆါဒံးဝဲဒၣ်တၢ်လီၤ คนท้องถิ่นเล่าว่า หลังการสู้รบ การค้าชายแดนเงียบจากเดิมไปมาก တဲဝဲဒၣ်လၢပှၤအိၣ်ပှၤလီၢ်ဝၤဖိသ့ၣ်တဖၣ်န့ၣ် တဲဝဲတၢ်ဒုးကဲထီၣ်ဝံၤလီၢ်ခံဒီး တၢ်ပှ့ၤတၢ်ဆါဒီး ဘှ့ၣ်ဘှီၣ်ဒိၣ်မး ခီမီစှၤလီၤဒိၣ်မးမးနီၤ ระหว่างที่รอรถ ทีมข่าวสังเกตว่าธนาคารที่ตั้งอยู่ใกล้ด่านไม่ต่ำกว่าสามแห่ง ปิดให้บริการทั้งหมด ဒီးတဲဝဲဒၣ်ဟးကွၢ်ကၠူၣ်ဝဲလီၤဆီဒၣ်တၢ်လၢအဝဲစ့တၢးသ့ၣ်တဖၣ်န့ၣ် အိၣ်ဖဲန့ၣ် တစှၤန့ၢ်သၢဖျၢၣ်ဘၣ်ဒီး ပံးဝဲဒၣ်မး ခီမီန့ၣ် အဝဲဒၣ် အဝဲစ့တၢးသ့ၣ်တဖၣ်ပံးမး bank သ့ၣ်တဖၣ်န့ၣ်ပံးမး ခီမီ အခီမီန့ၣ် တဲဝဲ အဝဲခီမီတဟ့ၣ်ဝဲဒၣ်လၢပှၤကသူအီၤလီၤ เงินขึ้นเงินลงมัน ผันผวน ผันผวน ถ้าถามถึงตอนเนี้ยค่ะ เศรษฐกิจเมียวดี ก่อนสู้รบกับหลังสู้รบ มันต่างกันมากไหมคะ ต่างกันครับ ต่างกันยังไงบ้างอะคะ ต่างกันแบบว่าไอ้สินค้าเข้าออกเนี่ย มันบ่ค่อยมี အဝဲသံကွၢ်ဒၣ်လၢတချုးလၢတၢ်ဒုးကဲထီၣ်ဘၣ် လၢတၢ်ဒုးကဲထီၣ်ဝံၤလီၢ်ခံန့ၣ် လီၤဆီဒံးလၢမုၢ်ကျိၤဝဲၤကွာ် တၢ်ပှ့ၤတၢ်ဆါပှၢ်တဲဝဲဒၣ်လၢတၢ်ဒုးကဲထီၣ်ဝံၤလီၢ်ခံဒီး တၢ်ဖိတၢ်လံၤနာ်က့ဟဲနုာ်လီၤထီၣ်ဒီးတဘၣ်ဂီၢ်ယဲၢ်ဘၣ် စ့ပှ့ၤဒီးထီၣ်လီၤတဘၣ်ဂီၢ်ယဲၢ်ဘၣ်မးတဲဝဲ บ่ค่อยลงไป มันเป็น ไอ้ถนนเขาปิด เขายึดไว้ถนนนะ KNU ยึดไว้ถนน တဲဝဲဒၣ်လၢ KNU န့ၣ် ခီမီန့ၣ် အ့ရှါဝဲန့ၣ် တၢ်ဟံးန့ၢ်ဝဲဒၣ်မး တၢ်ပံးဝဲမး จากนั้นทีมข่าวเริ่มต้นสังเกตรอบเมืองใกล้แนวชายแดน อย่างสถานที่ราชการ เช่นอำเภอ หรือว่าสถานีตำรวจก็เปิดเป็นปกติ ဒီးတဲဝဲနာ်က့တမံၤတမံၤဝဲဒၣ် အိၣ်ဖဲတၢ်ကိးပူၤန့ၣ်ဒုး တဲဝဲကွၢ်ကၠူၣ်ဝဲဒၣ်ဒီး ယသးလၢပၢၤကီၢ်ရူမ့ၢ်ဂ့ၤ ယသးလၢပဒိၣ်ပပှၢ်ရူသ့ၣ်တဖၣ်ဒီး အိးထီၣ်ဒံး အိးထီၣ်ဝဲဒၣ်လီၤမး ခီမီအိးထီၣ်ဒ်သိးပိာ်မးလီၤမး တၢ်ဆီတလဲဝဲယလၢ ပၢၤကီၢ်ရူ ယသးလၢပယီၤပၢၤကီၢ်ရူမ့ၢ်ဂ့ၤ ပယီၤပဒိၣ် ခီမီပယီၤပသုးပဒိၣ်အရူတ့သ့ၣ်တဖၣ်န့ၣ် အိးထီၣ်ဒံးလီၢ်လီၢ်လီၤမး တၢ်လီၤဆီတအိၣ်ဘၣ်တဲဝဲဒၣ် แต่ถนนด้านหน้ามีรั้วกั้น รถที่ผ่าน နာ်က့အီၤဒုးကျဲလၢကလဲၤကဒါခီမီကျဲန့ၣ် လဲၤခံပၤန့ၣ် ပံးဝဲတပၤမး ဘၣ်လဲၤကဒါက့ၤတပၤလီၤမး ต้องข้ามไปใช้อีกช่องทาง และทั้งหมดก็ยังอยู่ในความดูแลของกองทัพรัฐบาลทหารเมียนมา ဒီးခဲလၢာ်ကၠီပျီန့ၣ် ခီမီဘၣ်ဃးလၢတၢ်ပၢတၢ်ပြးတပၤန့ၣ် အိၣ်ဒၣ်လၢ အဝဲပယီၤသုးပဒိၣ်အတၢ်အံးထွဲကွၢ်ထွဲဖီလာ်လီၤမး ဖဲရၤမတံပူၤန့ၣ် สายนี่ ကော့ကရိတ် นี่ ประมาณ 60 กิโล တဲဝဲဒၣ်မ့ၢ်လီၤတုၤလၢ ကီးကရ့ၣ်န့ၣ် ကအိၣ်ဝဲဒၣ်ကံလိ 60 မး တဲဝဲဒၣ်မ့ၢ်ဆဲးလဲၤဒ်န့ၣ် ทางสายเอเชียนี่ 40 โล ถ้าทางเก่านี่ 60 กิโล จากพื้นที่ติดชายแดน ทีมข่าวขยับออกมามากขึ้นตามเส้นทางถนนสายเอเชีย เข้าสู่พื้นที่ชั้นในของรัฐกะเหรี่ยง เส้นทางนี้ အဝဲကလဲၤဒီးလဲၤပၠးမး ကလဲၤဆူလဲၤနုာ်အီၤလၢတၢ်ကိးပူၤတစဲးမး လၢယံာ်ထီၣ်တစဲးမး เส้นทางหลักที่จะเดินทางไปจังหวัดกอกะเร็กและจังหวัดพะอัน အဝဲန့ၣ်ကလဲၤဝဲဒၣ်လၢကီးကရ့ၣ်တဘိ ဒီးကလဲၤဝဲလၢဖးအါတဘိမး ကျဲန့ၣ်တဲဝဲဒၣ် ပၠးဝဲဒၣ်ဖဲ Asia Highway 1 Asia Highway 1 မးနီၤ လဲၤဆူကီးကရ့ၣ်မးနီၤ ซึ่งเป็นเมืองหลวงของรัฐกะเหรี่ยง ตอนนี้นะคะ เราเดินทางออกจากชายแดนจังหวัดเมียวดี มาได้ประมาณ 15 กิโลเมตรแล้วนะคะ แล้วก็มาตามเส้นทางถนนสายเอเชียค่ะ ที่จะมุ่งหน้าไปยังจังหวัดกอกะเร็ก แล้วก็จังหวัดพะอัน ซึ่งเป็นเมืองหลวงของรัฐกะเหรี่ยงนะคะ แต่ว่าล่าสุดค่ะ ทางคนขับได้แจ้งว่าเราเนี่ยไม่สามารถที่จะเดินทางไปต่อได้แล้ว เพราะว่าข้างหน้าเนี่ยค่อนข้างอันตราย แล้วก็ အခီမီန့ၣ် ပှၤသ့ၣ်တဖၣ်ဒီးအဲၣ်ဒိးလဲၤစါပၠးနာ်က့ လၢပှၤနီၣ်ကါပဂီၢ်ဒုးတဲအီၤလၢ လဲၤဆူမဲာ်ညါတသ့လၢၤ လၢမဲာ်ညါဒုးအိၣ်ဖျါလၢခီမီတပူၤဖျဲးလၢၤဘၣ်မး တဲဝဲဒၣ် บางส่วนเนี่ยจะต้องปิดเส้นทาง แล้วก็ใครที่จะต้องการเดินทางไปกอกะเร็ก หรือว่าจังหวัดพะอันเนี่ยนะคะ ก็จะต้องใช้อีกเส้นทางหนึ่งค่ะ အခီမီမ့ၢ်လဲၤလၢဖးအါလၢကီးကရ့ၣ်န့ၣ် ခီမီဘၣ်လဲၤဝဲလၢကျဲလၢအလီၢ်လံၤတဘိ ကျဲလၢကစၢၢ်ကျါလၢလဲၤက့ၤလၢထိၣ်ကီးကိၢ်တဘိမးဝဲဒၣ်တဲ อ๋อ นั่นเท่ากับว่าที่รถชะลออยู่ อันนี้เขาไม่ให้ไปแล้ว อ๋อ นี่ก็คือไม่ให้ไปแล้วใช่ไหม ไม่ให้ไปแล้ว ด่าน อ๋อ ตอนนี้ด่าน BC BC ก็คือ BGF BGF นั่นแหละ BGF ก็ที่ดูโดยซอชิตุ KNLA BC ทีมข่าวสังเกตการณ์ในรถ มีกองกำลังด้านหน้าตั้งด่าน ทราบว่าคือกองกำลัง KNA จะคอยเก็บเงินรถบรรทุกที่ผ่าน ဒီးတဲဖဲတၢ်မဲာ်ညါအီၤဒ်န့ၣ် ခီမီကအိၣ်ဝဲဒၣ်ဒီး KNA ခီမီလၢလၢပူၤန့ၣ် ကဲ BGF မး တဲဝဲဒၣ်အိၣ်ဒီး အဝဲခီမီ ကါမ့ၢ်လဲၤဖဲလီၤဒီး ကဘၣ်ဟ့ၣ်ဝဲတၢ်ခိတၢ်သွဲဖဲန့ၣ်မး တဲဝဲဒၣ်အိၣ်ခိးအဝဲဆီလီၤဝဲဒၣ် gate ဖဲန့ၣ်မး တဲဝဲ ส่วนรถเล็กที่ผ่านได้ก็จะเป็นรถในพื้นที่ ဒီး ကါဖိလၢလဲၤလ့ၣ်ထီၣ်လ့ၣ်လီၤဝဲဒၣ်တက့ၢ် ကါဖိဖဲလၢပှၤလီၢ်ကဝီၤကါသ့ၣ်တဖၣ်လီၤမး မ့မ့ၢ်လၢကါလၢတၢ်ချၢလၢကါတီၢ်တၢ်ဖးဒိၣ်အီၤဒီး ခီမီကဘၣ်ဟ့ၣ်ဝဲစ့မးဖဲန့ၣ် เพื่อความปลอดภัยตามที่คนขับแจ้ง ทีมข่าวจึงหยุดการเดินทางต่อ และเดินทางกลับเข้าเมียวดีทันที ဒီးတုၤလၢပှၤတဲလဲၤတန့ၢ်အလီၢ်ဒီး သုသ့ၣ်ဟဲက့ၤကဒါက့ၤလီၤမး တဲဝဲဒၣ်တလဲၤဝဲလၢၤဘၣ် ตลอดกว่า 4 ชั่วโมงที่ทีมข่าวสังเกตการณ์ในเมียวดีพบว่า ဒီးတဲလၢ 4 နၣ်ရံၣ်တီၢ်ပူၤလၢဟးကွၢ်စူၣ်ဝဲဒၣ် ရၤမတံတၢ်အိၣ်သးန့ၣ်မးနီၤ พื้นที่ชั้นในกองกำลัง KNU ที่ไม่สนับสนุนกองทัพรัฐบาลทหารเมียนมา คือผู้ดูแล ส่วนพื้นที่ชายแดนเมียวดีจะอยู่ในความควบคุมของกองกำลังแห่งชาติกะเหรี่ยง แม้ประกาศถอยออกจากกองทัพรัฐบาลทหารเมียนมา แต่คำบอกเล่าจากคนในพื้นที่ก็ยังคงทำงานร่วมกันอยู่ ก็มี နာ်က့တမံၤတမံၤဝဲန့ၣ် တဲဝဲဒၣ်ပှၤအိၣ်ဖဲရၤမတံသ့ၣ်တဖၣ်ဒီး တဲဝဲဒၣ် ပှၤသ့ၣ်တဖၣ်ဒီးအမၤသကိးတၢ်လီၤ ခီမီ KNU ဂ့ၤ မ့ၢ်တဲဝဲဒၣ် BGF ဂ့ၤ PC ဂ့ၤ ပှၤအိၣ်န့ၣ်ဒီးအမၤသကိးတပယီၤ ပဒိၣ်ပယီၤသုးကိးဂၤဒဲးလီၤ တဲဝဲဒၣ် ข่าวไม่ใช่เหรอคะว่าเขาแยก เหมือนกับว่าถอยออกมาแล้วก็ไม่ได้สนับสนุนรัฐบาลแล้ว รัฐบาล ใช่ แต่ออกข่าวอย่างนี้นะ ออกข่าว ခီမီန့ၣ် မ့မ့ၢ်လၢတၢ်ကစီၣ်ဖိဒုး ဟးထီၣ်ယၤန့ၣ်လီၤ မ့ၢ်လၢတမၤသကိးတပယီၤသုးဘၣ်ဒ် နနီၢ်ကီၢ်ကီၢ်ဒီးလၢတၢ်ဖီလာ်န့ၣ်ဒီးမၤသကိးဝဲလီၤမး ก็อย่างนี้ก่อน แล้วในจริง ความเป็นจริงนี่เป็นยังไงบ้าง ผมก็อยู่ภายใต้รัฐบาลนี่แหละ ก็ยังคงมีอยู่บ้าง ช่วยกันอะไร สำหรับพื้นที่รัฐกะเหรี่ยง มีกองกำลังชาติพันธุ์ที่คอยดูแลพื้นที่หลักคือ สหภาพแห่งชาติกะเหรี่ยง หรือ KNU ที่มีปีกทางการทหาร အခီမီဒီးတဲဝဲဒၣ်လၢထံဆၢကီၢ်ဆၢသ့ၣ်တဖၣ်န့ၣ်ဒုး ပှၤလၢဟးကွၢ် ပှၤလၢအဝဲကွၢ်ထွဲဒၣ်လၢခဲဒီးအိၣ် KNU လၢ KNU ဝဲဒီးအိၣ်ဒီးအခီၣ် ပှၤလၢပှၤခီမီအိၣ်ဒီးသုးလၢမ့ၢ်ဝဲဒၣ် KNLA မး คือกองทัพปลดปล่อยแห่งชาติกะเหรี่ยง หรือ KNLA ทั้งนี้ KNU ยังแบ่งแยกออกเป็นเจ็ดกองพลที่ အဝဲဒၣ်မ့မ့ၢ်လၢ KNLA အီၤဒုး ဆီတလဲသးလၢသုးက့နွံဘ့ၣ်မး ဒီး เจ็ดกองพล မး มีนโยบายทางความคิดที่แตกต่างกัน ဒီးနာ်က့တမံၤတမံၤ ပှၤကညီနာ်က့န့ၣ် တၢ်ဆိကမိၣ်လၢတဒ်သိးဘၣ် ပှၤကညီသ့ၣ်တဖၣ်န့ၣ် มีกองกำลังกะเหรี่ยงพุทธเพื่อประชาธิปไตย အဝဲန့ၣ်ပှၤကညီသုးလၢအဝဲခွဲးထုးဖးကသး အဝဲန့ၣ်အိၣ်ဝဲ DKBA တခါလၢ DKBA, DKBA လၢအဘီဘီတခါအံၤဒ်န့ၣ် အဝဲန့ၣ် ကညီဘါသီခါသုးမုၢ်ဒိၣ်, မ့မ့ၢ် DKBA လၢအိၣ်ဒီးပှၤကညီတဒုယါလဲခါန့ၣ် ကဲဝဲကညီတၢ်ဘၣ်ဘျုးသုးမုၢ်ဒိၣ်, အဝဲန့ၣ်သုးခိၣ် အဝဲဒၣ်လၢပှဲၤ မ့ၢ်သုးခိၣ်လၢပှဲၤ အဝဲဒၣ်ဒုးအိၣ်ထီၣ်ဝဲ, ဒီးလၢပူၤကွံာ်အီၤဒုးလၢ DKBA လၢဘၣ်ဂၤန့ၣ် ပနၢ်ပၢၢ်လၢသုးခိၣ်ဘိဘံၣ်အိၣ်တ့ၢ်ကဒါက့ၤဖဲဒၣ် အဖွဲ့အစည်း ဒၣ်ဝဲမ့ၢ်နီၤ, အဝဲန့ၣ်ခွဲးထုးသးလၢ KNLA လၢပူၤကွံာ် หรือ DKBA กองกำลังพิทักษ์ชายแดน หรือ အဝဲန့ၣ်မ့မ့ၢ်လၢ BGF ခီဒုးဒီး ခဲခဲန့ၣ် ကကဲထီၣ်ကဒါက့ၤလၢ KNA မ့ၢ်နီၤ BGF ที่เปลี่ยนเป็นกองกำลังกะเหรี่ยงแห่งชาติ หรือ KNA กองกำลัง Peace Council ဒီးလၢအဂၤတမံၤအီၤန့ၣ် ပှၤကညီသုးန့ၣ် အါထီၣ်ကဒီးဝဲလၢ ကိးဝဲဒၣ်လၢ Peace Council မ့ၢ် KNLA, KNU KNLA PC Peace Council မ့ၢ်နီၤ คือกลุ่ม KNU และ KNLA บางส่วนมารวมกัน และสุดท้ายกองทัพกอทูเลที่แยกจาก KNU เช่นกัน ဒီးလၢခံကတၢၢ်န့ၣ် ပှၤကညီန့ၣ် လၢကညီသုးလၢအါထီၣ်လီၢ်ခံကတၢၢ်တဒူၣ်န့ၣ် မ့ၢ်ဒၣ်ကီၢ်သူလ့ၤသုးမုၢ်ဒိၣ် လၢဟးထီၣ်ဝဲဒၣ်လၢ KNU မ့ၢ်နီၤ, အဝဲန့ၣ် အဃိန့ၣ် ပကွၢ်လၢန့ၣ်နီၤ နသုထံၣ်အဝဲန့ၣ် ဘၣ်မနုၤဃိလဲၣ်န့ၣ် တၢ်လၢ KNU န့ၣ် တဘျီခီန့ၣ် ပထံၣ်လၢပှၤသုးဖိတနီၤနီၤ ထီဝဲတစ့လိၤန့ၣ်လၢ KNU က့လီၤ. အဃိန့ၣ်ဒီးဖျါလၢ KNLA န့ၣ် ကလီၤမၢ်လီၤ မုၢ်တနံၤန့ၣ် အဝဲန့ၣ် ဘၣ်မနုၤဃိလဲၣ် တၢ်လၢ KNU န့ၣ် အကဲဝဲဒၣ်တၢ်ကရၢကရိလၢတမ့ၢ်လၢအဖီၣ်တၢ်စုကဝဲၤတၢ်ကရၢကရိဘၣ်. အကဲဝဲဒၣ်ဒ်သိးလၢထံရူၢ်ကီၢ်သဲးအကရၢကရိအပၣ်တံၣ်တခါအဃိန့ၣ်ဒီး ယထံၣ်လၢပှၤတနီၤန့ၣ် ထီဝဲလၢဖုဘၣ်ခိၣ်မ့ၢ် KNU န့ၣ် နာ်က့အီၤဒုဒီး ခါဆူညါဒ်ယဆိကမိၣ်န့ၣ် တၢ်ဂ့ၢ်ကီကအိၣ်ဒံးလၢပှၤကညီဖိတၢ်အိၣ်သးဖီခိၣ်န့ၣ် ဘၣ်မနုၤလဲၣ် KNU န့ၣ် KNLA န့ၣ် မုၢ်တနံၤကဘၣ်ဖုစၢးလီၤသးလီၤတံၢ်လံဝဲ. ခီမ့ၢ်မၤဝဲပိၢ်စၢ်ယါအံၤန့ၣ် မုၢ်တနံၤန့ၣ် KNU ဒီး KNLA န့ၣ် တၢ်ဖ့ၣ်ဆၢကဘၣ်အိၣ်ထီၣ် တၢ်သဲၣ်ဖးကဘၣ်အိၣ်ထီၣ်လီၤ. ဘၣ်မနုၤဃိလဲၣ် တၢ်လၢ KNU န့ၣ် အတကဲဝဲဒၣ် ပှၤဖီၣ်တၢ်စုကဝဲၤဒံးဘၣ်. ဘၣ်ဆၣ်သနာ်က့န့ၣ် အမ့ၢ်ဒုးအိၣ်ထီၣ်ဒီး ပှၤဖီၣ်တၢ်စုကဝဲၤယဲကါအံၤန့ၣ်န့ၣ် ခီမီန့ၣ် KNU န့ၣ် ကကဲဝဲဖီၣ်တၢ်စုကဝဲၤလီၤဆီ ဒီး KNLA နာ်က့န့ၣ် ကကဲဝဲဖီၣ်တၢ်စုကဝဲၤလီၤဆီယလီၤ. ဒီးအဝဲန့ၣ် ခါဆူညါနီၣ်အိၣ် နာ်က့ဆၢကတီၢ်ခဲခဲဒုး ပကထံၣ်ဘၣ်လၢ ပှၤကညီန့ၣ်ဒုး အဝဲဒၣ်အသုးန့ၣ် အိၣ်ဝဲဒၣ်ပှဲၤအံၤမ့ၢ်နီၤ, အိၣ်ဝဲဒၣ် KNU, KNU အီၤဒုးန့ၣ် ခီဖျိလၢ အဝဲ control ဝဲဒၣ် ခီဖျိလၢပၢဝဲ KNLA အဃိဒီး အဝဲဒၣ် KNLA န့ၣ် အိၣ်ဝဲဒၣ်လၢ KNU ဖီလာ်, ဒီးပှၤလၢတၢ်ဃၢၤထံးသ့ၣ်တဖၣ်အံၤန့ၣ် တအိၣ်ဝဲဒၣ်လၢ KNU ဖီလာ်လၢၤဘၣ်. ခီမီန့ၣ် အမ့ၢ်မၤသကိးတၢ် အမၤသကိးတၢ်ဒီး KNLA လီၤ. အမၤသကိးတၢ်ဒီးကညီဒီကလုာ်သုးမုၢ် တၢ်ဖျၢၣ်သုးမုၢ်ဒိၣ်ဘၣ်ဆၣ်နာ်က့ တအိၣ်လၢ KNU အတၢ်တီခိၣ်ရိၣ်မဲဖီလာ်လၢၤဘၣ်. ဒ်သိး DKBA မ့ၢ်ဂ့ၤ, DKBA ခီမီတၢ်ဘၣ်ဘျုးသုး ကညီတၢ်ဘၣ်ဘျုးသုးမုၢ်ဒိၣ်မ့ၢ်ဂ့ၤ, ကညီဘၣ်သီခါသုးမုၢ်ဒိၣ်မ့ၢ်ဂ့ၤမ့ၢ်နီၤ, DKBA လၢဖျၢၣ်န့ၣ် ကိးဝဲ Democratic Karen Benevolent Army မ့ၢ်နီၤ, လၢဝဲ DK ဝဲဖျၢၣ်န့ၣ် DKBA ဝဲဖျၢၣ်ဃီဒုန့ၣ် အဝဲန့ၣ် Democratic Karen Buddhist Army မ့ၢ်နီၤ, အဝဲ KNA, KNA အီၤဒုတဲဝဲလၢကဆီတလဲ KNA လီၤ, နပတထံၣ်ဒံးဘၣ် လၢအပူၤကွံာ်ဒုးကဲ BGF မ့ၢ်နီၤ, အဝဲန့ၣ် Karen National Army ကညီဒီကလုာ်သုးမုၢ်ဒိၣ်မ့ၢ်, အဃိန့ၣ် KNA န့ၣ် ယကးလီၤ အဝဲဒၣ်အဝဲဟံးဝဲလၢ KNA ယါန့ၣ်မ့ၢ်, တဘျီတခီၣ်န့ၣ် ပှၤကညီမ့ၢ်ကွဲးလံာ်ကွဲးလဲၢ်န့ၣ် ကွဲးလၢ ethnic, ethnic န့ၣ်, တၢ်လၢနမ့ၢ်ကဲ ethnic န့ၣ် မ့ၢ်ကိးလၢ နမ့ၢ်ကိး ethnic န့ၣ် ကဲကလုာ်ဒူၣ်ဖိလီၤမ့ၢ်ဝဲ, Karen National န့ၣ် ဝဲန့ၣ် ကလုာ်မ့ၢ်ဝဲ ကလုာ်ဖးဒိၣ်လီၤဝဲန့ၣ်, Karen National Army ဝဲန့ၣ်အဘၣ်, အဝဲန့ၣ် လၢကနမံၤအီၤဒီး အိၣ်ပဒီးပကထံၣ်ဒီးလၢ ကီၢ်သူလ့ၤသုးမုၢ်ဒိၣ် ဖဲန့ၣ် အဝဲန့ၣ်ဂ့ၤ, အခီမီန့ၣ် ပှၤလၢဖီၣ်တၢ်စုကဝဲၤ, ပှၤဖီၣ်တၢ်စုကဝဲၤဒ်မ့ၢ် ပမ့ၢ်တဲလၢပှၤကညီသုးခဲလၢာ်န့ၣ် မ့ၢ်ပာ်ဖှိၣ်ထီၣ်လိာ်သးကိးဖုဒဲး DKBA ဂ့ၤ, DKBA ခံ DKBA မ့ၢ်ဂ့ၤ, KNLA မ့ၢ်ဂ့ၤ, ကီၢ်သူလ့ၤ Army မ့ၢ်ဂ့ၤ, ကဲဝဲဒၣ် KNLA, KNU PC မ့ၢ်ဂ့ၤ, ဒီး KNLA ယလိၤမ့ၢ်ဂ့ၤန့ၣ် မ့ၢ်ပာ်ဖှိၣ်သးကိးဂၤဒဲးန့ၣ် အမ့ၢ်အဲၣ်ဒိးဆီၣ်ဝဲဒၣ် KNU ဒ်သိးကမၤက့ၤဝဲတၢ်ဆီတလဲန့ၣ် မၤဝဲသ့မး ဆိကမိၣ် မ့ၢ်တၢ်လၢ KNA တၢ်လၢ KNU န့ၣ် အကဲဝဲပှၤကရၢတဖု ပှၤကဲဝဲဒၣ်ပှၤတဖုပှၤတဒူၣ်လီၤမး, အဝဲန့ၣ် ပှၤသၢဒူၣ်လွံၢ်ဒူၣ်အံၤန့ၣ် မ့ၢ်ဆီၣ်ဖှိၣ်အီၤဒီး မ့ၢ်ဒုးကဲအီၤက့ၤတၢ်ဆီတလဲလၢခါခါန့ၣ် အမၤဝဲကန့ၢ်မး ဆိကမိၣ်မ့ၢ်အဲၣ်ဒိးဖီၣ်လိာ်သးစုလီၤ, မ့ၢ်တအဲၣ်ဒိးဖီၣ်လိာ်သးစုဘၣ်ဃီဒီး နအိၣ်လၢ အဝဲအကွဲးအကွဲးအကွဲး အိၣ်တဂၤလၢကစၢ်ဟီၣ်ကဝီၤဒီး သ့က့လီၤမး, အဝဲန့ၣ် အခီမီန့ၣ် ပှၤတၢ်လၢယိၤန့ၣ် အအိၣ်လၢဘူးဒီးပှၤကညီအဃိန့ၣ် အကွၢ်ပှၤကညီတၢ်ဟူးတၢ်ဂဲၤတၢ်အိၣ်သးန့ၣ် လီၤတံၢ်လီၤဆဲးလီၤ. ပှၤသ့ၣ်တဖၣ်န့ၣ် ပှၤကညီန့ၣ် အမၤမတၤဒုမတၤဒုမတၤဒုန့ၣ် ယိၤကွၢ်စူၣ်ဝဲ ယိၤသ့ၣ်ညါခဲလၢာ်လီၤ မ့ၢ်တဲတၢ်ကတိၤလၢလၢ်န့ၣ်, ပမ့ၢ်တဲတၢ်ကတိၤလၢ်န့ၣ် KNU န့ၣ် အိၣ်မဲာ်ဆီးန့ၣ် အဟံၣ်အိၣ်ပှဲၤဖျၢၣ်လဲၣ်, အအိၣ်ဟံၣ်နီၣ်ဂံၢ်မတၤလဲၣ်န့ၣ် ယိၤသ့ၣ်ညါခဲလၢာ်ကၠီပျီ, အမၤမတၤဒုလဲၣ်, အဃိန့ၣ်ဒီး ပတၢ်မၤသ့ၣ်တဖၣ်န့ၣ် ပှၤကွၢ်ဝဲထီဘိ ဘၣ်ဆိၣ်န့ၣ် ပှၤတသ့ၣ်ညါလၢၤဘၣ်, မ့ၢ်တၢ်လၢယတဲန့ၣ် အဝဲန့ၣ် မ့ၢ်တၢ်ဂ့ၢ်တခါလၢယိၤတဲပျးဝဲမး အဝဲယိၤတဲပျးဒီး ယတဲထီလီၤက့ၤတနီၤမးနီၤ. กัน นริศรา คินิมาน ไทย PBS รายงาน အဝဲန့ၣ် အဝဲန့ၣ် ယကတဲပှဲၤအံၤလီၤ. ဝဲဘၣ်ဃးလၢတၢ်အိၣ်သးလၢ အဝဲဒၣ် ပှၤကညီတၢ်အိၣ်သးမးနီၤ. အဝဲလၢယိၤလဲၤဟံးဝဲတၢ်ဂ့ၢ်တၢ်ကျိၤဒီး ယကွၢ်ကွၢ်စိာ်တၢ် တဲပျးဝဲဒီးယတဲထီလီၤက့ၤတနီၤမ့ၢ်နီၤ.